ဆိကမိၣ်ပှၤတဘ့ၣ်ဘၣ်ကဘီယူၤကျိချံ, ပယီၤဟဲခးလီၤ တၢ်လၢကဘီယူၤဘၣ်, အဖိဆံးဂၤန့ၣ် သံပှဲၤသံပူၤလီၤ, န့ၣ် သံဘျဲၣ်ဖျၢၣ်န့ၣ် အဖိဆံး ပနီၢ်ဒိနာ်က့ ဟးဂီၤဂီၤကၠီ, ပအိၣ်သ့နီတမံၤနီတမံၤလၢၤဘၣ်, ပအိၣ်သ့နီတခါဘၣ်, ကစၢ်အိၣ်တ့ၢ်လၢၤနီတခါဘၣ်, ထီၣ်လၢဆါအံၤတနီၤ, အဝဲဖဲအံၤတနၤညါအံၤ လါ January ထီၣ်ဝဲဒၣ် 5 သီ, ဂီၤခီ 1 နၣ်ရံၣ်, 2022 နံၣ်, မနၤခီကၠိတီၤ, ပယီၤသုးလၢဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ ဟဲခးလီၤဝဲဒၣ်ကျိဒိၣ်လၢကဘီယူၤ, လၢကဘီယူၤန့ၣ် တဘ့ၣ်ခးလီၤဝဲဒၣ် တဒွံခိၣ်သဝီပူၤ လၢအမ့ၢ်ဝဲဒၣ် ဒွဲၣ်လိကီၢ်ဆၣ် မၤထီကရူၢ်, ဟံၣ်န့ၣ်ဘၣ်ဒိဝဲဒၣ်ခဲလၢာ်န့ၣ် လွံၢ်ဖျၢၣ်, ဒီးခးဝဲကျိဖးဒိၣ်ချံခဲလၢာ်န့ၣ် ခံဖျၢၣ်, ကျိဖးဒိၣ်အလီၢ်, အဒီးလီၢ်ဖဲတဖျၢၣ် လီၤကဒီးဖဲတဖျၢၣ်, အန့ၣ်အဝဲန့ၣ် လၢဟံၣ်လၢန့ၣ်ဖဲနာ်က့ဘၣ်ဒိက့, ဒီးဃီသးနာ်က့လီၤ ဘၣ်ဒိဟးဂီၤ, ဒီးဆၣ်ဖိကီၢ်ဖိလၢမ့ၢ်ထီၣ်ဆီ, ပှၤသံခဲအံၤအိၣ်ဖဲအံၤ, လီၤကဲဖဲအံၤ, လီၤ, အဟံၣ်ဘျီဒီး အတၢ်ဟးဂီၤကၠီပျီလီၤ, ကၠီပျီဒီး ဖဲန့ၣ်သံထွံၣ်တဒု, ထွံၣ်သံဒုက့ ဖဲန့ၣ်ဆီသံဒီဒူၣ်လီၤ, သံဒီဒူၣ် လၢန့ၣ်ထိၣ်ဒ့ၣ်, ထိၣ်ဒ့ၣ်နာ်က့ အမဲာ်သးချံ တထံၣ်တၢ်လၢၤဘၣ်, ဘၣ်ဒိဘၣ်ထံး, ဆၣ်ဖိကီၢ်ဖိဘၣ်ဒိဘၣ်ထံးဒီဒူၣ် တၢ်ဂၤဂီၤဒီဒူၣ် ထိၣ်ဒ့ၣ်ဖးတဘ့ၣ်န့ၣ်ဘၣ်ဒိ, ခီဖျိလၢပယီၤသုးမီၤစိရိၤတဖုဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံဒီး, အဝဲန့ၣ်ကဆှၢဝဲဒၣ်ကျိချံဝးသးလၢဖၣ်ပူၣ်တပၤ, ဒီးပှၤဂံၢ်ဘါဆူဖၣ်ပူၣ်တပၤ ဆှၢတနံၤတလီၤဘၣ်အဖီခိၣ်, ဟးမၤတပျုာ်တပျီၤဒၣ်ဒီးဘၣ်ဒိဘၣ်ထံးဒီးထံဖိကီၢ်ဖိကမျၢၢ်, ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဘၣ်တူၢ်ဘၣ်တၢ်နးတၢ်ဖှီၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် လၢဘၣ်ဒိဘၣ်ထံးအါထီၣ်ဂီၢ်ထီၣ်, ကွ့ၢ်ကွ့ၢ်န့ၣ် ပှၤသ့ၣ်ညါဘၣ်ကွၢ်ဒဲးလီၤ. လၢန့ၣ်ပှၤနာ်က့န့ၣ် ကျိချံအလီၢ်လဲၤလဲၤလီၤ. လၢပှၤဒၢးဖျါလၢထးခိၣ်လါဝါဖျၢၣ်နာ်က့ ဘၣ်ဒိယံၤ, ဟံၣ်ခဲလၢာ်န့ၣ်ဘၣ်ဒိလွံၢ်ဖျၢၣ်, ဒီးမ့မ့ၢ်လၢ အံၤဖျၢၣ်ဒီးအူသံတဘျီဃီလီၤ. အူသံ ကဲသံကၠီပျီ, ဒီးပှၤဘၣ်ဒိန့ၣ်ခဲလၢာ်န့ၣ်ဃုဂၤ သံခံဂၤ လီၤသးကညီၤဒိၣ်မးလီၤ.